တနံၤညါအံၤ တၢ်ဂ့ၢ်ခိၣ်တီမ့ၢ်ဝဲဒၣ် တၢ်ဟ့ၣ်ပလီၢ်ပှၤခရံာ်ဖိလၢအလီၤထွံဒီးအသုးကၠီၤစၢၤအသး, သုးယံၤအသးဒီးကစၢ်ယွၤ, ဘၣ်ထွဲဒီးတၢ်ဂ့ၢ်တခါအံၤ ယမၤလိဖဲမဟါဝံၤလၢယဖုးဘၣ်ယသး ဘၣ်မနုၤအဃိလဲၣ်, တၢ်ဟ့ၣ်ပလီၢ်တခါန့ၣ် အမ့ၢ်ဝဲဒၣ်လၢယဂီၢ်ဒီးယဟံၣ်ဖိဃီဖိအဂီၢ်, အဆိကတၢၢ်န့ၣ် မ့ၢ်ဝဲဒၣ်လၢယဂီၢ်ယပၣ်ဃုာ်လၢတၢ်ဟ့ၣ်ပလီၢ်တခါအံၤ, ဒီးလၢတကးဒံးဘၣ်န့ၣ် ကွၢ်အံၤတၢ်တခါအံၤ ပှၤကဘၣ်သ့ၣ်ညါဝဲ, ပှၤခရံာ်ဖိဒီဒူၣ်ကဘၣ်သ့ၣ်ညါဝဲ, ဘၣ်ထွဲဒီးတၢ်ဟ့ၣ်ပလီၢ်တခါအံၤအဃိန့ၣ်, တဟါညါပကဖးသကိးဖဲလံာ်ဧ့ၤဘြံၤခိၣ် 5 ဆၢဖိ 11 တုၤလၢ 14, လံာ်ဧ့ၤဘြံၤခိၣ် 5 ဆၢဖိ 11 တုၤလၢ 14, တချုးလၢပကဖးလံာ်စီဆှံတတီၤအံၤန့ၣ် အဲၣ်ဒိးတဲနၢ်ပၢၢ်အါထီၣ်ကဲအံၤ, တၢ်လၢပှၤဧ့ၤဘြံၤဖိန့ၣ် ပမ့ၢ်တဲလၢအဂၤတဖျၢၣ်န့ၣ် ပှၤယူဒၤဖိလီၤ. ပှၤယူဒၤဖိ, ပှၤဧ့ၤဘြံၤဖိ, ခီပညီပှၤသ့ၣ်ညါယွၤ, ပှၤဘါယွၤ. ဘၣ်မနုၤအဃိလဲၣ်, ဖဲကစၢ်ယ့ၣ်ၡူးခရံာ်ဟဲဘျီဒုးက့ၤထီၣ်ဝံၤလီၢ်ခံန့ၣ်န့ၣ်, အဝဲဒၣ်ကယဲၢ်ပှၤလၢ တဘါတ့ၢ်ယွၤဘၣ်နီၤ, တၢ်ဖဲဆၢကတီၢ်ဖဲန့ၣ်အခါန့ၣ် ပှၤလၢ ပှၤသ့ၣ်ညါယွၤ, ပှၤဘါဘူယွၤ, ပှၤလဲၤဘူလၢတၢ်လုၢ်ဟံၣ်မတၤ အိၣ်ပှၤယူဒၤဖိလီၤ. လၢစီၤမိၤၡ့ကၠိတဆီဆီဆီ ပှၤအံၣ်စရ့လးဖိအိၣ်လီၤအဝဲသ့ၣ်လီၤ. နတုၤလၢကစၢ်ယ့ၣ်ၡူးခရံာ်က့ၤထီၣ်ဝံၤလီၢ်ခံလၢတၢ်သးခုကစီၣ်, ကစၢ်ယ့ၣ်ၡူးခရံာ်တၢ်မၢဖိ လဲၤစိာ်တၢ်သးခုကစီၣ်လၢ ကိးဝဲဒၣ်ပှၤတခီဘီမုၢ် Gentile, ခီပညီပှၤလၢ အတမ့ၢ်ပှၤယူဒၤဖိဘၣ်. ပှၤတဒူၣ်အံၤန့ၣ် တမ့ၢ် အတဘါဘူယွၤနီတဘျီဘၣ်, တဒိးဘၣ်လၢခရံာ်အဖိဃီဖိအပူၤဘၣ်. ဒီးအန့ၣ်လၢတၢ်သးခုကစီၣ်လဲၤဝးဃုာ်ဒီးလၢပှၤလၢအဂၤ, ဘၣ်ဆၣ်ဒီးတၢ်လီၤဆီလိာ်သးန့ၣ်န့ၣ် ပှၤတခီဘီမုၢ်ဖိန့ၣ် အတဒိးဘၣ်လၢတၢ်လုၢ်ဟံၣ်နီတဘျီဘၣ်. ကဘါဘူသ့ၣ် ဘါဝၣ် ဘါတၢ်ဂီၤတၢ်ဖီၣ်, အိၣ်ဒီးလုၢ်လၢ် ထူသနူလၢအဂၤ, နာ်က့အီၤဒီး တၢ်လီၤဆီတခါလၢပှၤယူဒၤဖိလၢမ့ၢ်ပှၤဧ့ၤဘြံၤဖိန့ၣ် အဝဲသ့ၣ်န့ၣ် အဒိးဘၣ်လၢပှၤသ့ၣ်ညါယွၤဟံၣ်ဖိဃီဖိ, သ့ၣ်ညါယွၤ, အလဲၤဘူလၢတၢ်လုၢ်ဟံၣ်, ဘၣ်ဟ့ၣ်တိၢ်မၤဘူၣ် ဘၣ်ဟ့ၣ်တၢ်ဆံဆဲၣ်ပူၣ် ဘၣ်ဒုၣ်တၢ်အီၣ်ကလဲၣ်, ဘၣ်လဲၤလုၢ်ထီၣ်တၢ်ကလဲၣ်, အညီနုၢ်ဒီးအဝဲဒၣ် တၢ်ဂ့ၢ်ဒ်အံၤ, အဝဲသ့ၣ်ညါဝဲဒိၣ်ထီၣ်ဘၣ်ဝဲ. ဘၣ်ဆၣ်ဒီး ပှၤဧ့ၤဘြံၤဖိန့ၣ် လၢလံာ်ဧ့ၤဘြံၤပူၤ တၢ်ကွဲးဟ့ၣ်ပလီၢ်ယကလဲၣ်, ယကဖးပၠးသုဖဲ လံာ်ဧ့ၤဘြံၤခိၣ် 5 ဆၢဖိ 11 တုၤလၢ 14, ဘၣ်ဃးတၢ်ဂ့ၢ်အံၤ တၢ်လၢပကဘၣ်တဲဘၣ်သုအိၣ်အါမးလီၤ. ဘၣ်ဆၣ်မ့ၢ်လၢသုနူၤဃၢနၢ်ဃၢအဃိ, ပကတဲနၢ်ပၢၢ်သုမ့ၢ်တၢ်ကီဝဲလီၤ. နီၢ်နီၢ်တခီ, တုၤလၢအဆၢကတီၢ်ခဲအံၤန့ၣ်, သုဂ့ၤကဲထီၣ်တ့ၢ်လံသရၣ်တဖၣ်လံ. မ့ၢ်နာ်သက့ဒ်န့ၣ်ဒီး, သုလိၣ်ဘၣ်ဒံးပှၤလၢအကသိၣ်လိသုလၢကစၢ်ယွၤအကလုၢ်ကထါအခီၣ်ထံးခီၣ်ဘိကဒီးန့ၣ်လီၤ. လၢသုဘၣ်အီၣ်တၢ်အသံးအကၤအလီၢ်န့ၣ် သုဘၣ်အီဒံးတၢ်နုၢ်ထံလီၤ. အဂ့ၢ်ဒ်အံၤ, ကယဲၢ်ပှၤလၢအဘၣ်အီဒံးတၢ်နုၢ်ထံတဖၣ်န့ၣ် မ့ၢ်ဒံးဒၣ်ပှၤဖိသၣ်တဂၤလၢအအိၣ်ဒံးဒီး တၢ်လဲၤခီဖျိလၢကနီၤဖးပဲာ်ဖးတၢ်ဂ့ၢ်အဘၣ်ဒီးအကမၣ်န့ၢ်ဘၣ်လီၤ. ဘၣ်န့ၣ်လီၤ. ဘၣ်ဆၣ်ဒီးတၢ်အသံးအကၤမ့ၢ်လၢပှၤဒိၣ်တုာ်ခိၣ်ပှဲၤအဂီၢ်, ပှၤလၢအအိၣ်ကတဲာ်ကတီၤတ့ၢ်လံအသးခီဖျိ အပဲာ်ဖးနီၤဖး ညီနုၢ်တၢ်ဂ့ၤဒီးတၢ်အၢအဆၢန့ၣ်လီၤ. ပှၤဧ့ၤဘြံၤဖိအံၤန့ၣ် ပှၤ ဖဲလံာ်တၢ်ကွဲးဟ့ၣ်ပလီၢ်ဖဲနီၤ, ဟ့ၣ်ပလီၢ်လၢမတၤလဲၣ် တဲဝဲဒၣ် သုတဒူၣ်အံၤန့ၣ် နီၢ်ကီၢ်န့ၣ် သုကဘၣ်ကဲလၢသရၣ်လံ. သုကဘၣ်သိၣ်လိလၢပှၤသီဖိလၢဟဲနုာ်လီၤ, ပှၤလၢသ့ၣ်ညါယွၤ, ပှၤလၢခံလၢဟဲတူၢ်လိာ်ခရံာ်တၢ်, သုဝဲသုသ့ၣ်ညါတ့ၢ်ယွၤဖးအံၤလံ, သုလဲၤဘူးလၢတၢ်လုၢ်ဟံၣ်နီၤ, သုဒိးလၢပှၤသ့ၣ်ညါယွၤဟံၣ်ဖိဃီဖိအပူၤ, သုကဘၣ်ကဲလၢသရၣ်လံ. နာ်က့ခဲခဲအံၤန့ၣ် သုတဲဒၣ်သုကအီဒံးတၢ်နုၢ်ထံလီၤ. သုနူၤဃၢနၢ်ဃၢ သုမၤလိတၢ်ဃၢနီၤ, လၢကလီကလီကွဲးဒၣ် သုမၤလိတၢ်ဃၢ, ဘျီဒုန့ၣ်န့ၣ် သုကဘၣ်အီဒံးတၢ်နုၢ်ထံလီၤ, သုပဲာ်ဖးနီၤဖးတၢ်တသ့ဒံးဘၣ်နီၤ, သုနီၢ်ကီၢ်န့ၣ် သုကဘၣ်ကဲလၢသရၣ်လံ. အဃိန့ၣ် အဟ့ၣ်ပလီၢ်ဝဲဒၣ်ပှၤခရံာ်ဖိ, ပှၤတဒူၣ်န့ၣ် ကဲဝဲဒၣ်ပှၤခရံာ်ဖိ ပှၤသ့ၣ်ညါတ့ၢ်ယွၤ, ဘၣ်ဆၣ်ဒီး တဘျီတခီၣ်န့ၣ် ပှၤလၢသ့ၣ်ညါတ့ၢ်ယွၤ ပှၤလၢဒိၣ်ဘူၣ်ဘၣ်လၢခရံာ်ဟံၣ်ဖိဃီဖိအပူၤန့ၣ်န့ၣ် အအိၣ်ဒီးတၢ် ဒိးန့ၢ်ဘၣ်တၢ်ခွဲးတၢ်ယာ်လၢအဂ့ၤ တဘၣ်လဲၤခီဖျိဘၣ်နီၤ, ထူၣ်ဖျဲးအီၤလၢတၢ်ဘါတၢ်ဂီၤတၢ်ဖီၣ် ထူၣ်ဖျဲးအီၤလၢ အဝဲဒၣ် တၢ်မနုၤမနုၤမနုၤနီၤ, တဘၣ်လဲၤခီဖျိတၢ်ဒူၣ်န့ၣ်လၢၤဘၣ်, တၢ်လၢဒိၣ်ထီၣ်ဘၣ်ထံဃီလၢဒုး တလိၣ်ဝဲဘၣ်ဟဲတဲအီၤ တၢ်ဝဲန့ၣ်တဘၣ် တၢ်ဝဲန့ၣ်တဘၣ်လၢၤဘၣ်, တဘျီဃီလၢဘါယွၤတဘျီဃီလီၤ. ထူၣ်ဖျဲးအီၤလၢတၢ်ဒီဒူၣ်ဒိၣ်န့ၢ်ဘၣ်တၢ်ခွဲးတၢ်ယာ်အဂ့ၢ်, နတကတီၢ်ဃီန့ၣ်န့ၣ် တၢ်ဂ့ၢ်ကီအိၣ်စ့ၢ်ကီး လၢပှၤတဒူၣ်အံၤ, အဃိန့ၣ် တၢ်ကွဲးဟ့ၣ်ပလီၢ်လၢသုဒူၣ်အံၤန့ၣ် နီၢ်ကီၢ်သုကဘၣ်ကဲလၢသရၣ်လံ. နသုအီဒံးတၢ်နုၢ်ထံဘဲးဘဲးလီၤ, သုတအဲၣ်ဒိးအီတၢ်သံတၢ်ကၤဘၣ်. တၢ်နုၢ်ထံအီၤဒီးတၢ်မၤလိလၢအခီၣ်ထံးခီၣ်ဘိ, သုအဲၣ်ဒိး သုအိၣ်ဒံးဖဲအံၤဘဲးဘဲးလီၤ. ဒီးတၢ်ဟ့ၣ်ပလီၢ်ဝဲဒၣ် တဘျီညါအံၤန့ၣ်န့ၣ် ပှၤဧ့ၤဘြံၤဖိတဘျီညါအံၤန့ၣ် ပထိၣ်တြီၤသးလၢပတၢ်အိၣ်မူခဲခဲအံၤ ပှၤခရံာ်ဖိခဲခဲအံၤလီၤ. ပှၤခရံာ်ဖိလၢညီနုၢ်ဒိၣ်ထီၣ်ဘၣ်လၢခရံာ်ဖိဃီဖိအပူၤ, သ့ၣ်ညါ လဲၤဘူးလၢတၢ်လုၢ်ဟံၣ် မၤသးဒ်လဲၣ်, ဆွံတိၢ်မၤဘူၣ်ဒ်လဲၣ်, ရူးလံာ်စီဆှံဒ်လဲၣ်, မ့ၢ်တဖးလံာ်စီဆှံ ဒိၣ်ဒိၣ်အါအါနာ်က့ အသ့ၣ်ညါဝဲမ့ၢ်နီၤ, မ့ၢ်စီၤမိၤၡ့ဂ့ၤ, စီၤယိၤသးဂ့ၤ, စီၤဒၤဝံးဂ့ၤနီၤ, အဖီၣ်ဝဲခိၣ်မဲာ်ဘး, ဘၣ်ဆၣ်တၢ်ဟ့ၣ်ပလီၢ်ဝဲဒၣ် အိၣ်ဝဲဒၣ်ပှဲၤထံၣ်လဲၣ် ပကမၤလိ တၢထံၣ်န့ၣ် ဖဲလံာ်ဧ့ၤဘြံၤခိၣ် 2 ဆၢဖိ 1 တုၤလၢ 3, လံာ်ဧ့ၤဘြံၤခိၣ် 2 ဆၢဖိ 1 တုၤလၢ 3, လၢတၢ်န့ၣ်အဃိ ပကဘၣ်ဟံးဃာ်တၢ်မ့ၢ်တၢ်တီလၢပနၢ်ဟူတ့ၢ်လံတဖၣ် ကျၢၤန့ၢ်အလီၢ်တက့ၢ်, ဒ်သိးပသုတဘၣ်တၢ်စိာ်ကွံာ်ပှၤတဂ့ၤအဂီၢ်န့ၣ်လီၤ. တၢထံၣ်န့ၣ် တဲဒၣ်တၢ်စိာ်ကွံာ်ပှၤ, တၢ်စိာ်ကွံာ်ပှၤဖဲန့ၣ် ကိၤလၤဝါကျိာ် တဲဒၣ် drift away, တၢ်လၢ drift, sorry, drift away န့ၣ် ကျိာ်ထံဝဲဒၣ်လၢ လီၤထွံ သုးသးကယီကယီကယီ, လီၤထွံလီၤယွၤလၢ သုးသးကယီကယီ တဘျီခါန့ၣ်န့ၣ် ပှၤဧ့ၤဘြံၤဖိန့ၣ်န့ၣ် အသ့ၣ်ညါယွၤနီၤ, အိၣ်ဘူးကစၢ်ယွၤန့ၣ် ခဲခဲန့ၣ် အဝဲသ့ၣ်စးထီၣ် drift away ခီပညီ သုးသးလီၤထွံလီၤယွၤလၢ သုးသးကယီကယီ ကၠီၤစၢၤယံၤထီၣ်ဒီးကစၢ်ယွၤကယီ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  တဘျီခါန့ၣ် ဘူးဘူးလီၤ, တဘျီခါန့ၣ် ဘူးဘူးဒီးကစၢ်ယွၤ န့ၣ်စးထီၣ်ယံၤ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 ထီၣ်. တၢ်တၢထံၣ်လၢ အဝဲဒၣ် ပဖးလံာ်စီဆှံဖဲ ကွဲးဟ့ၣ်ပလီၢ်ဝဲဒၣ်ပှၤဧ့ၤဘြံၤဖိဖဲဖဲန့ၣ် လၢမ့ၢ်ဝဲဒၣ်ပှၤခရံာ်ဖိ ပှၤသ့ၣ်ညါယွၤဆၢကတီၢ်ဖဲန့ၣ်အခါန့ၣ် တၢထံၣ်န့ၣ် အဝဲဒၣ်လီၤထွံ သုးယံၤသးဒီးကစၢ်ယွၤ တၢထံၣ်. ဘျီဒုခံထံၣ်န့ၣ် ပကစးဖးဒီး အဆၢဖိ 2 တုၤလၢ 3, တၢ်ကစီၣ်လၢကလူးတဖၣ်ဟ့ၣ်လီၤပမိၢ်ပၢ်ဖံဖုလၢပျၢၤတဖၣ် မ့ၢ်တၢ်လၢအတီ ဒီးပှၤတဂၤလၢ်လၢ်လၢအတၢ်စူၢ်ဒီးဒိကနၣ်အီၤတဖၣ် ဘၣ်တၢ်စံၣ်ညီၣ်အီၤ ဒ်အကြၢးအဘၣ်ဝဲအသိးန့ၣ်လီၤ. မ့မ့ၢ်ဒ်န့ၣ်ဒီး ပမ့ၢ်တပာ်ဒိၣ်ပာ်ကဲတၢ်အုၣ်က့ၤခီၣ်က့ၤ ခံထံၣ်တထံၣ်န့ၣ်ဖဲအံၤ ပမ့ၢ်တပာ်ဒိၣ်ပာ်ကဲတၢ်အုၣ်က့ၤခီၣ်က့ၤ လၢအဒိၣ်ထဲထဲအံၤန့ၣ် ပကပူၤဖျဲးပဝဲဒၣ်ဒ်လဲၣ်. ကစၢ်အနီၢ်ကစၢ်ဒၣ်ဝဲ ဘိးဘၣ်သ့ၣ်ညါပှၤအဆိကတၢၢ်လၢတၢ်အုၣ်က့ၤခီၣ်က့ၤအံၤအဂ့ၢ်ဒီး, ပှၤလၢအနၢ်ဟူတ့ၢ်အဝဲအတၢ်ကတိၤတဖၣ် စံးဘၣ်တဲဘၣ်ပှၤ, ဒီးအုၣ်အသးလၢအမ့ၢ်ဝဲတီဝဲလီၤ. မ့ၢ်ကတၢၢ်န့ၣ်န့ၣ် တၢ်ဟ့ၣ်ပလီၢ်ပှၤဧ့ၤဘြံၤဖိလၢ လီၤထွံလီၤယွၤသုးယံၤသးဒီးကစၢ်ယွၤ, တဘျီခါန့ၣ်န့ၣ် ဘူးဘူး နယံၤထီၣ်ယံၤထီၣ်န့ၣ် ယံၤထီၣ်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 ဒီးကစၢ်ယွၤ, တၢ်တၢထံၣ်တၢ်ဟ့ၣ်ပလီၢ်, တၢ်ဟ့ၣ်ပလီၢ်ခံထံၣ်န့ၣ် တဲဒၣ်တပာ်ဒိၣ်ပာ်ကဲတၢ်အုၣ်က့ၤခီၣ်က့ၤထဲထဲအံၤဘၣ်, တပာ်ဒိၣ်ပာ်ကဲဘၣ် လၢ ကလီကလီန့ၣ် အဝဲဒၣ် ignorance ခီပညီတကနၣ်ဃုာ် တပာ်ကနၣ်သး တပာ်သ့ၣ်ညါသး တပာ်နၢ်ဟူ ကစၢ်ယွၤကလုၢ်ဘၣ်, တပာ်နၢ်ဟူဘၣ် နၢ်ဟူဝဲ နတပာ်ကနၣ်သးဘၣ်, ignorance တၢ်ခံထံၣ် တၢ်ဟ့ၣ်ပလီၢ်ဝဲဒၣ် ပှၤခရံာ်ဖိ ပှၤဧ့ၤဘြံၤ, ပှၤဧ့ၤဘြံၤဖိဆၢကတီၢ်ဖဲန့ၣ်အခါန့ၣ်, အဃိန့ၣ်န့ၣ် ထိၣ်တြီၤလီၤအံၤဒီးပတၢ်အိၣ်မူခဲခဲအံၤ တဘျီခါန့ၣ် ပဘူးဒီးကစၢ်ယွၤထဲထဲလဲၣ် ခဲခဲန့ၣ် မ့ၢ်ပစးထီၣ်, ခဲခဲန့ၣ် ပဘူးဒိၣ်ထီၣ်ဒံး မ့မ့ၢ်အီၤဒီးပစးထီၣ် လီၤထွံသုးယံၤသးယံၤသးယံၤသး တၢ်တၢထံၣ်, ဒီးခံထံၣ်တထံၣ်န့ၣ်န့ၣ် ignorance တၢ်တပာ်ဒိၣ်ပာ်ကဲဝဲဒၣ်တၢ်အုၣ်က့ၤခီၣ်က့ၤ တထံၣ်ဝဲဒၣ်တၢ်အုၣ်က့ၤခီၣ်က့ၤဝဲအံၤန့ၣ် အလုၢ်အပှ့ၤဘၣ်. ခံထံၣ်တထံၣ် ignorance ခီပညီတပာ်ကနၣ်ဃုာ်သး တပာ်သ့ၣ်ညါသး, အဝဲန့ၣ်န့ၣ် ခံထံၣ်တထံၣ်, အဃိန့ၣ်စးထီၣ် သမံသမိးလီၤပသး သၢထံၣ်တထံၣ်န့ၣ် ပကကွၢ်ဖဲလံာ်ဧ့ၤဘြံၤခိၣ် 3 ဆၢဖိ 12, လံာ်ဧ့ၤဘြံၤခိၣ် 3 ဆၢဖိ 12, ယဒီပုၢ်ဝဲၢ်သ့ၣ်ဧၢ, ပလီၢ်သုသး, ဒ်သိးပှၤလၢသုကျါအသုတအိၣ်ဒီးသးလၢအအၢ နီၢ်ကီၢ်ဖဲကဘၣ်တဲဒၣ်လၢအိၣ်ဒီးတၢ်ဒဲးဘး မၤတၢ်ဒဲးဘးနီၤ, ဒီးတစူၢ်တနာ်ဘၣ်တၢ်တုၤအဃၣ်ကွံာ်အသးလၢကစၢ်ယွၤလၢအမူဝဲဒီးဟ့ၣ်တၢ်မူတဂၤ အအိၣ်နီတဂၤတဂ့ၤအဂီၢ်န့ၣ်တက့ၢ်. သၢထံၣ်တထံၣ်တၢ်ဟ့ၣ်ပလီၢ်ပှၤဧ့ၤဘြံၤဖိဖဲဖဲအံၤန့ၣ် အဝဲဒၣ်တဲဒၣ် တစူၢ်တနာ်ဘၣ်တၢ်တုၤအဃၣ်ကွံာ်အသးလၢကစၢ်ယွၤ, တၢ်နာ်တအိၣ်လၢၤဘၣ်, တနာ်တၢ်ဘၣ်. Unbelieving heart, သးလၢတနာ်တၢ်ဘၣ်, သးလၢတနာ်တၢ်ဘၣ် လၢတုၤဒၣ်လဲာ်လၢ ယံာ်ထီၣ်ယံာ်ထီၣ်ယံာ်ထီၣ်လၢဒုးန့ၣ်န့ၣ် ပာ်တီၢ်ယၤတၢ်နာ်ဃၣ်ဝံၤအသး တနာ်ကစၢ်ယွၤလၢၤဘၣ်. တနၢ်ဟူကစၢ်ယွၤကလုၢ်ဘၣ်, တပာ်ကနၣ်သးကစၢ်ယွၤကလုၢ်ဘၣ်, သူၣ်ယံာ်သးယံာ်သးယံာ်သး လၢသၢထံၣ်တထံၣ်န့ၣ် တနာ်လၢၤဘၣ်. ပာ်တီၢ်ယၤ တုၤဒၣ်လဲာ်လၢပာ်တီၢ်ယၤတၢ်နာ်, တၢ်နာ်တအိၣ်ဘၣ်. ကစၢ်ယွၤတဲပျံၤတၢ်တဂ့ၤ, နာ်က့န့ၣ်န့ၣ် ခီပညီ နဘၣ်ထိၣ်တြီၤသးဒီးနတၢ်အိၣ်မူခဲခဲအံၤလၢ နီၢ်ကီၢ်တနံၣ်တနံၣ်တနံၣ်န့ၣ် နတၢ်နာ်ဘၣ်ဒိၣ်ထီၣ်အါထီၣ် ဒိၣ်ထီၣ်အါထီၣ်, နကဘၣ်ဒံၣ်ဘူးထီၣ်ဒီးကစၢ်ယွၤန့ၣ်, ဒ်ယံာ်ထီၣ်န့ၣ် နတၢ်နာ်စှၤလီၤစှၤလီၤစှၤလီၤ, ဒ်ယံာ်ထီၣ်ဒ်ကၠီၤစၢၤထီၣ်ကၠီၤစၢၤထီၣ်ဒီးကစၢ်ယွၤ, ဘၣ်မနုၤလဲၣ် တၢ်ကဲထီၣ်သးဒီးပှၤဧ့ၤဘြံၤဖိ ဆၢကတီၢ်ဖဲန့ၣ်အခါန့ၣ် ကဲအံၤ, အဝဲသ့ၣ်န့ၣ်န့ၣ် ကဘၣ်လဲၤတလၢပှၤတခီဘီမုၢ်တၢ် အဝဲသ့ၣ်သ့ၣ်ညါတ့ၢ်ယွၤလံမး, ဘါတ့ၢ်ယွၤလံ, အဝဲ ပှၤယူဒၤဖိန့ၣ်, ဒီး နီၢ်ကီၢ်ကဘၣ်လဲၤတလၢပှၤတခီဘီမုၢ်ဖိဒီးန့ၣ် ခဲခဲအံၤ အဝဲသ့ၣ်န့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဟ့ၣ်ပလီၢ်ခဲခဲအံၤ သၢမံၤ, အဃိန့ၣ် ပထိၣ်တြီၤလီၤပတၢ်အိၣ်မူဒီးပှၤဧ့ၤဘြံၤဖိသ့နီၤ, လီၤဆီဒၣ်ပှၤလၢ အဒိၣ်ထီၣ်အိၣ်ဖျဲၣ်ထီၣ်ဒိၣ်ထီၣ်ဘၣ်လၢခရံာ်ဟံၣ်ဖိဃီဖိအပူၤ တၢ ခံ သၢနီၤ သ့ၣ်ညါယွၤ, ဘၣ်ဆၣ်ဒီး တၢ်သၢမံၤပသမံသမိးလီၤပသး တနံၣ်ခဲခဲအံၤနီၤ, တၢန့ၣ်န့ၣ် ပ ကိးနံၣ်ဒဲးန့ၣ် ပဒံၣ်ဘူးထီၣ်ဒီးကစၢ်ယွၤ မ့ၢ်ဘၣ်ဟီဒီး ပလီၤထွံသုးယံာ်ယံာ်ထီၣ်ယံာ်ထီၣ်ယံာ်ထီၣ်ဒီးကစၢ်ယွၤ ကၠီၤစၢၤထီၣ်ဒီးကစၢ်ယွၤ တၢ, ခံထံၣ်တထံၣ်န့ၣ်န့ၣ် ပတၢ်တပာ်ဒိၣ်ပာ်ကဲဝဲဒၣ် ကစၢ်ယွၤ, ပတၢ်တပာ်ဒိၣ်ပာ်ကဲဝဲဒၣ် တၢ်အုၣ်က့ၤခီၣ်က့ၤ လၢကစၢ်ယ့ၣ်ၡူးခရံာ်ဟဲပှ့ၤပှၤလၢအသွံၣ်စီဆှံဟဲတူၢ် တၢ်ကမၣ်လၢပလီၢ်လၢထူၣ်စုညါအလိၤ, ပတပာ်နၢ်ဟူသး တပာ်ကနၣ်ဃုာ်သး တပာ်သ့ၣ်ညါသး တၢ်ဒ်န့ၣ်န့ၣ်အိၣ်ဧါ, ဒီးသၢထံၣ်တထံၣ်န့ၣ်န့ၣ် ပတၢ်နာ် ကစၢ်ယွၤစှၤလီၤဧါ, ပတၢ်ကိၢ်တၢ်ဂီၤအါထီၣ်ဧါ, ပတၢ်ကဒူးကဒ့ၣ်အါထီၣ်ဧါ, ပတၢ်သးခုအါထီၣ်ဧါ, ဘၣ်မနုၤလဲၣ်, ပှၤတဂၤလၢအသးခုထီဘိအနံၤထီဘိန့ၣ်န့ၣ် အတၢ်နာ် အလဲၤတွဲလိာ်သးမးနီၤ, အတၢ်နာ်အီၤဒုးဆူၣ် အဃိန့ၣ်န့ၣ် နမဲာ်လီၤစဲးအါထီၣ်ဧါ, မ့ၢ်အါထီၣ်ဒုးနမဲာ်နံၤမှံအါထီၣ်ဧါ, နမဲာ်နံၤမှံမ့ၢ်အါထီၣ်ဒုး ခီပညီနတၢ်နာ်န့ၣ်အါထီၣ်, ဘၣ်မနုၤလဲၣ် နသ့ၣ်ညါလၢကစၢ်ယွၤန့ၣ် အက နနာ်လၢကစၢ်ယွၤန့ၣ် အကလုၢ်အီၣ်လုၢ်အီနၤ ကအံးထွဲကွၢ်ထွဲနၤ နနာ်လၢကစၢ်ယွၤတၢ်အဲၣ်, နနာ်ကစၢ်ယွၤတၢ်အဲၣ်, နနာ်ကစၢ်ယွၤတၢ်အံးထွဲကွၢ်ထွဲနၤ, အဝဲန့ၣ်သၢထံၣ်လံနီၤ. လွံၢ်ထံၣ်တထံၣ်န့ၣ် ဖဲဧ့ၤဘြံၤခိၣ် 6 ဆၢဖိ 12, ဧ့ၤဘြံၤခိၣ် 6 ဆၢဖိ 12, မ်သုသုတကၢၣ်တကျၢတဂ့ၤ. မ့မ့ၢ်မ်သုကကွၢ်လိမၤဒိးပှၤလၢအနာ်တၢ်ဒီး ဝံသးစူၤတၢ်ဒီး န့ၢ်သါဃုာ်တၢ်လၢကစၢ်ယွၤစံးပာ်တ့ၢ်ဝဲတဖၣ်န့ၣ်တက့ၢ်. လွံၢ်ထံၣ်တထံၣ်န့ၣ် မ့ၢ်ဝဲဒၣ်တၢ်ကၢၣ်တၢ်ကျၢ ညီနုၢ်ပတဲတၢ်ကၢၣ်တၢ်ကျံ laziness အဃိန့ၣ်န့ၣ် ကၢၣ်ထီၣ်ဧါ. ပှၤဧ့ၤဘြံၤဖဲဖဲန့ၣ် တၢ်ဟ့ၣ်ပလီၢ်လၢ အဝဲ သုးယံၤသး, တပာ်ကနၣ်ဃုာ်သးဘၣ်, တပာ်သ့ၣ်ညါပာ်နၢ်ဟူသးဘၣ်, တၢ်နာ်တအိၣ်ဘၣ်, လၢလွံၢ်ထံၣ်န့ၣ် တၢ်ကၢၣ်, တၢ်ကၢၣ်တၢ်ကျံလၢနီၢ်သးတပၤ, အဃိန့ၣ်န့ၣ် လၢညါဒီးခဲခဲအံၤ နစးထီၣ်သမံသမိးထိၣ်တြီၤလီၤနသး, တၢ်ဟ့ၣ်ပလီၢ်ဝဲန့ၣ် လွံၢ်ထံၣ်တထံၣ် နကၢၣ်ထီၣ်ဧါ နခုထီၣ်ဧါ. ယဲၢ်ထံၣ်တထံၣ်န့ၣ် ဧ့ၤဘြံၤခိၣ် 10 ဆၢဖိ 35 တုၤလၢ 36, မၤသးဒ်န့ၣ်ဒီး တဘၣ်ညိကွံာ်သုတၢ်သးခူတလ့ၢ် လၢအအိၣ်ဒီးအဘူးအလဲဒိၣ်ဒိၣ်ကလဲာ်န့ၣ်တဂ့ၤ. သုကဘၣ်ဝံသးစူၤဒီးတူၢ်တၢ်ဒ်သိးသုကမၤတၢ်ဘၣ်ကစၢ်ယွၤအသးဝံၤ, ဒီးဒိးန့ၢ်ဘၣ်တၢ်လၢအဘၣ်တၢ်စံးပာ်တ့ၢ်အီၤန့ၣ်လီၤ. တၢ်ဟ့ၣ်ပလီၢ်ယဲၢ်ထံၣ်တထံၣ်န့ၣ်န့ၣ် တဘၣ်ညိကွံာ်သုတၢ်သးခူတလ့ၤ, ခီပညီမၤတၢ်အိၣ်ဒီးတၢ်သးသွံၣ်ကတုၤ, persevere လၢကလီၤဝါကျိာ်န့ၣ်, မၤလၢ ခီပညီလၢညါန့ၣ် နမၤဟူးဟူးဟးဟး သူၣ်ကိၢ်သးဝးလဲၤ, အိၣ်ဘှံးနံၤဘၣ်အဲၣ်ဒိးလဲၤလံ, အိၣ်ဘှံးနံၤဘၣ်ခီတကဲလၢၤဘၣ် အဲၣ်ဒိးလဲၤလံ, လဲၤမၤကစၢ်ယွၤတၢ်လဲၤထီၣ်က့ၤလီၤမတၤ, ဒီးအဲၣ်ကစၢ်ယွၤကလုၢ်ကထါ အဲၣ်ဖးကစၢ်ယွၤကလုၢ်ကထါ အဲၣ်သးဝံၣ်စရီပြၢကစၢ်ယွၤ, အဲၣ်ရ့လိာ်သးဒီးကစၢ်ယွၤ ဟါလီၤခီန့ၣ် တမ့ၢ်တအိးထီၣ်ဖးလံာ်စီဆှံအိၣ်တကဲဘၣ်နီၤ, persevere ခီပညီအိၣ်ဒီးတၢ်သးခူတလ့ၤထီဘိ တၢ်သးသွံၣ်ကတုၤထီဘိလီၤ. ဘၣ်ဆၣ်ဒီးတၢ်တခါန့ၣ် အလီၤကၢ်လံဧါ, မ့ၢ်အလဲၤဒံးထီဘိလီၤ. ဖဲန့ၣ် တၢ်ဟ့ၣ်ပလီၢ်ယဲၢ်ထံၣ်ထံၣ်န့ၣ် ဘၣ်ဃးဒီးတၢ် ဖဲအံၤတဲဒၣ်တၢ်သးခူတလ့ၤ, တဘၣ်ညိကွံာ်သုတၢ်သးခူတလ့ၤ. တၢ်အိၣ်န့ၣ် တၢ်ယဲၢ်မံၤလၢ တၢ်ဟ့ၣ်ပလီၢ်ဝဲဒၣ်ပှၤဧ့ၤဘြံၤဖိဖဲဖဲန့ၣ် ပကစးဖးလီၤလံာ်စီဆှံ ကဒီးကတီၢ်နီၤ ဘျၢဒုးပကတဲနၢ်ပၢၢ်အါထီၣ်ဒီးတစဲးဖိ, ဧ့ၤဘြံၤအခိၣ်12 ဆၢဖိ25, ပလီၢ်သုသးဒ်သိးသုသုတဂ့ၢ်လိာ်ဘှီလိာ်ဘၣ် ပှၤလၢအကတိၤတၢ်တဂၤန့ၣ်တဂ့ၤ. အဂ့ၢ်ဒ်အံၤ, ပှၤလၢအဂ့ၢ်လိာ်ဘှီလိာ်ပှၤလၢအဟ့ၣ်ထီၣ်ကစၢ်ယွၤအတၢ်ကစီၣ်လၢဟီၣ်ခိၣ်ချၢတဂၤအံၤ, ဃ့ၢ်ပူၤကွံာ်အသးတန့ၢ်ဘၣ်. မ့မ့ၢ်ဒ်န့ၣ်ဒီး, ပှၤလၢအဂ့ၢ်လိာ်ပှၤလၢအကတိၤတၢ်လၢမူခိၣ်တဂၤန့ၣ်, ဃ့ၢ်ပူၤဖျဲးအသးတသ့ဘၣ်ဒိၣ်ဒၣ်တၢ်တက့ၢ်လီၤ. ဧ့ၤဘြံၤအခိၣ်4 ဆၢဖိ1, လၢတၢ်န့ၣ်အဃိ ဖဲကစၢ်ယွၤအတၢ်စံးပာ်ဘၣ်ဃးဒီးတၢ်လဲၤနုာ်ဆူ အတၢ်အိၣ်ဘှံးအပူၤ အိၣ်ဒံးဝဲလၢပဂီၢ်အဖၢမုၢ်အံၤ, မ်ပကပလီၢ်ပသးဒ်သိး ပသုတဘၣ်တၢ်ထံၣ်န့ၢ်ပှၤလၢပလီၤတိၢ်ကွံာ် လၢတၢ်ဒိးန့ၢ်ဘၣ်တၢ်အိၣ်ဘှံးအဝဲန့ၣ်နီတဂၤတဂ့ၤအဂီၢ်န့ၣ်တက့ၢ်. ဧ့ၤဘြံၤအခိၣ်3 ဆၢဖိ7တုၤလၢ 11, ဧ့ၤဘြံၤအခိၣ်3 ဆၢဖိ7တုၤလၢ 11, တဲဘၣ်ဃးဒီးပှၤအံၣ်စရ့လးလၢပှၢ်မုၢ်ကနၢဆၢကတီၢ်ခါ တနံၤအံၤ ဖဲသုနၢ်ဟူကစၢ်ယွၤအကလုၢ်န့ၣ် တဘၣ်မၤကိၢ်သုခိၣ် ဒ်သုမိၢ်ပၢ်ဖံဖုလၢပျၢၤတဖၣ် မၤဝဲဖဲအဝဲသ့ၣ်ထီဒါယွၤအကတီၢ်, ဖဲအဝဲသ့ၣ်အိၣ်လၢပှၢ်မုၢ်ကနၢ ဒီးမၤကွၢ်ယွၤအသိးန့ၣ်တဂ့ၤ. ကစၢ်ယွၤစံးဝဲဒၣ်, အဝဲသ့ၣ်ထံၣ်တ့ၢ်လံတၢ်လၢယမၤတ့ၢ်လၢအနံၣ်40အတီၢ်ပူၤနာ်သက့, အဝဲသ့ၣ်မၤကွၢ်ဒံးယၤဖဲန့ၣ်လီၤ. မၤကွၢ်ဒံးယၤအီၤဒုးခီ မၤသးထီၣ်ဘၣ်ကစၢ်ယွၤသး. လၢတၢ်န့ၣ်အဃိ ယသးဒိၣ်ထီၣ်အဝဲသ့ၣ်, ဒီးစံးထီဘိန့ၣ် အဝဲသ့ၣ်အသးတတီလၢယၤဘၣ်ဒီး, တဒိကနၣ်ဘၣ်ယတၢ်မၤလိာ်တဖၣ်ဘၣ်. ကနၣ်ဘျီဒီး တဒိကနၣ် တနၢ်ဟူဘၣ်, တဒိကနၣ်ဘၣ်ယတၢ်မၤလိာ်တဖၣ်ဘၣ်. ဆၢဖိ11, လၢတၢ်သးဒိၣ်ထီၣ်အပူၤ ယဆိၣ်လီၤယသးလၢ အဝဲသ့ၣ်ကလဲၤနုာ်ဘၣ်ဆူ အဝဲသ့ၣ်တလဲၤနုာ်ဘၣ်, အဝဲသ့ၣ်တလဲၤနုာ်ဘၣ်ဆူယတၢ်အိၣ်ဘှံးအပူၤနီတဘျီဘၣ်န့ၣ်လီၤ. အဝဲသ့ၣ်တလဲၤနုာ်ဘၣ်ဆူ ကစၢ်ယွၤတၢ်အိၣ်ဘှံးအပူၤနီတဘျီဘၣ်န့ၣ်လီၤ. ခီဖျိလၢမတၤလဲၣ်, ခီဖျိလၢအဝဲသ့ၣ်န့ၣ်န့ၣ် တဒိကနၣ်တနၢ်ဟူဝဲဒၣ် ကစၢ်ယွၤအကလုၢ်ဘၣ်. အဃိန့ၣ် ပကကွၢ်ထီၣ်ဝဲဖဲနီၤ. ပကစးဖးဒံးဖဲလံာ်ဧ့ၤဘြံၤခိၣ်3, ဧ့ၤဘြံၤခိၣ်3 ဆၢဖိ12တုၤလၢ15. ယဒီပုၢ်ဝဲၢ်သ့ၣ်ဧၢ, ပလီၢ်သုသးဒ်သိးပှၤလၢသုကျါအသုတအိၣ်ဒီးသးလၢအအၢဝဲဒီး အတစူၢ်တနာ်ဘၣ်တၢ်တုၤအကဃၣ်ကွံာ်အသးလၢကစၢ်ယွၤလၢအမူဝဲဒီးဟ့ၣ်တၢ်မူတဂၤအအိၣ်နီတဂၤတဂ့ၤအဂီၢ်န့ၣ်တက့ၢ်. မ့မ့ၢ်ဖဲမုၢ်တနံၤအံၤဘၣ်ထွဲဒီးပှၤအဖၢမုၢ်န့ၣ် ဒ်သိးသုသုတဘၣ်တၢ်လီန့ၢ်သုလၢတၢ်ဒဲးဘးဒီးကဲထီၣ်ပှၤလၢအခိၣ်ကိၤနီတဂၤတဂ့ၤအဂီၢ်န့ၣ်, သုဘၣ်မၤစၢၤဟ့ၣ်ဂံၢ်ဟ့ၣ်ဘါလိာ်သုသးသကိးသကိးကိးနံၤဒဲးလီၤ. အဂ့ၢ်ဒ်အံၤ, ပမ့ၢ်ဟံးဃာ်ပတၢ်သူၣ်ဂၢၢ်သးကျၢၤလၢပဒိးန့ၢ်တ့ၢ်လံလၢတၢ်အခီၣ်ထံးလံၤလံတုၤအကတၢၢ်န့ၣ်, ပကမ့ၢ်ပှၤလၢအဘၣ်ဃးဒီးခရံာ်န့ၣ်လီၤ. အအံၤမ့ၢ်လၢတၢ်ကွဲးအသးစံးဝဲ, သုမ့ၢ်နၢ်ဟူကစၢ်ယွၤအကလုၢ်တနံၤအံၤဒီး, တဘၣ်မၤကိၢ်သုခိၣ် ဒ်သုမိၢ်ပၢ်ဖံဖုလၢပျၢၤမၤဝဲအသိး, ဖဲအဝဲသ့ၣ်ထီဒါကစၢ်ယွၤအခါန့ၣ်တဂ့ၤ. သုမ့ၢ်နၢ်ဟူ, သုမ့ၢ်နၢ်ဟူ, မၤကိၢ်သုသးတဂ့ၤ, မၤကိၢ်သုသးတဂ့ၤ, မ့ၢ်ယၤနီၤ. အဃိန့ၣ် တၢ်လၢမၤတမုာ်ဝဲဒၣ်ကစၢ်ယွၤအသး ဒီးမၤသးထီၣ်ဝဲဒၣ်ကစၢ်ယွၤန့ၣ်န့ၣ်, ပှၤအံၣ်စရ့လး ဆၢကတီၢ်ဖဲန့ၣ်အခါန့ၣ် တၢ်တမံၤန့ၣ် အဝဲတနၢ်ဟူကစၢ်ယွၤကလုၢ်, အဝဲ ignorance နီၤ, ခီပညီ အလဲၤလုၢ်ထီၣ်တၢ်ထီဘိလီၤ, လဲၤလုၢ်ထီၣ်ဆၣ်ဖိကီၢ်ဖိ လဲၤ အဝဲဒၣ်မုၢ်နံၤဒိၣ်မုၢ်နံၤမတၤနီၤ မၤဝဲ, ဘၣ်ဆၣ်တၢ်တမံၤလၢတမၤဘၣ်န့ၣ်န့ၣ် အတအိးထီၣ်နၢ်ဒီး ဒိကနၣ်ကစၢ်ယွၤကလုၢ်ဘၣ်. အဃိန့ၣ် ဖဲအံၤကစၢ်ယွၤ တဲဝဲခဲအံၤခဲလီၤ. သုမ့ၢ်နၢ်ဟူကစၢ်ယွၤကလုၢ်န့ၣ် တနံၤအံၤဒီးတဘၣ်မၤကိာ်သုသး ဒ်သိးလၢသုမိၢ်ပၢ်ဖံဖုလၢပျၢၤမၤဝဲအသိးတဂ့ၤ. မၤကိာ်သုသးတဂ့ၤ. နၢ်ဟူ နပာ်လၢ မ့ၢ်ကပတဲလဲၣ်, တပာ်ကနၣ်သး, တပာ်သ့ၣ်ညါသး, တကနၣ်ဃုာ်, ပှၤတနီၤတဲဒၣ် သးတနၢ်ဟူအနီၢ်ကီၢ်နၢ်ဟူ, ပှၤနၢ်ဟူကစၢ်ယွၤကလုၢ်န့ၣ် ပှၤနၢ်ဟူ, န့ၣ်အီၤဒီးပှၤပာ်တကနၣ်သးဘၣ်, တပာ်သ့ၣ်ညါသး တပာ်နၢ်ဟူသးဘၣ်. သုမ့ၢ်နၢ်ဟူ, သုမ့ၢ်နၢ်ဟူယကလုၢ်, ကစၢ်ယွၤတဲဝဲ. ဒီးလၢလံာ်ယိၤဟၣ်ခိၣ် 10 ဆၢဖိ 27 န့ၣ် ကန့ၣ်ကလီၤ ကစၢ်ယ့ၣ်ၡူးခရံာ်တဲဝဲဒၣ် ယသိဖိတဖၣ်ဒိကနၣ်ယကလုၢ်, ယသ့ၣ်ညါအီၤ, ဒီးအဝဲသ့ၣ်ပိာ်ယခံလီၤ. ယသိဖိန့ၣ်န့ၣ် နၢ်ဟူယကလုၢ်, ပမ့ၢ်တဲလၢအဂၤတဖျၢၣ်န့ၣ် အဒိကနၣ်ယကလုၢ် အနၢ်ဟူယကလုၢ်. အဃိန့ၣ် ပှၤတဂၤလၢပမ့ၢ်ပိာ်အခံ, ပတဲလၢ ပပိာ်လီၤပှၤန့ၣ် အခံန့ၣ် ပမ့ၢ်တနၢ်ဟူအကလုၢ်ဘၣ်န့ၣ် ပပိာ်အခံကသ့ဒ်လဲၣ်. ပပိာ်တသ့ဘၣ်. ပတဲလၢ ပပိာ်ထီၣ်ဝဲဒၣ် ပကဲဝဲဒၣ်ပှၤပိာ်ထီၣ်ကစၢ်ယ့ၣ်ၡူးခရံာ်အခံ, နာ်က့ဟီဒီး ကစၢ်ယ့ၣ်ၡူးခရံာ်ဒၣ်ပှၤလၢပိာ်အခံနၢ်ဟူယကလုၢ်, နပမ့ၢ်တနၢ်ဟူဝဲဒၣ်ကစၢ်ယ့ၣ်ၡူးခရံာ်အကလုၢ်န့ၣ် ပကပိာ်အခံသ့ဒ်လဲၣ်. အဃိန့ၣ် ဒ်သိးပှၤဧ့ၤဘြံၤဖိမ့ၢ်ဂ့ၤနီၤ ပှၤလၢပဖးမ့ၢ်ကဖဲ န့ၣ်န့ၣ် လံာ်စီဆှံအသီတကတြူၢ်, ဒီးလၢလံာ်စီဆှံလီၢ်လံၤတကတြူၢ်နီၤ ပှၤအမိၢ်ပၢ်ဖံဖုပှၤအံၣ်စရ့လးနီၤ, ဒီးပှၤဧ့ၤဘြံၤဖိန့ၣ် ပှၤအံၣ်စရ့လးလီၤ, တဲနၢ်ပၢၢ်သုညီညီန့ၣ်, အဝဲ ပှၤတဒူၣ်အံၤဟီဒုန့ၣ်န့ၣ် အလဲၤလၢတၢ်လုၢ်ဟံၣ် အလဲၤလုၢ်ထီၣ်တၢ်နီၤ ဘါယွၤ, ဘၣ်ဆၣ်တၢ်တမံၤလၢ အတမၤဝဲဘၣ်န့ၣ်န့ၣ် အတကနၣ်ကစၢ်ယွၤကလုၢ်, အတနၢ်ဟူ, တဒိးထီၣ်နၢ်အိးထီၣ်လၢကစၢ်ယွၤကလုၢ်, နၢ်ဟူကစၢ်ယွၤကလုၢ်, ဒီးတလူၤမၤပိာ်ထွဲမၤကိာ်သးနီၤ. အဃိန့ၣ် လၢဆၢကတီၢ်ခဲခဲခါန့ၣ် ပလီၤဂာ်လိာ်သးယဲန့ၣ် ပလဲၤ ကိးနွံဒဲးန့ၣ် ပလဲၤတုၤလၢသရိာ်, တဘျီခီန့ၣ် ပှၤဖးလံာ်စီဆှံဒၣ်လဲာ်န့ၣ်န့ၣ် အတနၢ်ဟူကစၢ်ယွၤကလုၢ်ဘၣ်န့ၣ်န့ၣ် အကဲထီၣ်သးသ့ဧါ. ဘၣ်မနုၤလဲၣ် ကျဲတဘိလၢနအဲၣ်ဒိးနၢ်ဟူကစၢ်ယွၤကလုၢ်န့ၣ် နဖးလံာ်စီဆှံ အိၣ်ထဲကစၢ်ယွၤကလုၢ်လီၤ. နာ်က့ အကဲထီၣ်သးသ့ဧါလၢပှၤတနီၤဖးလံာ်စီဆှံန့ၣ် တနၢ်ဟူကစၢ်ယွၤကလုၢ်နီတဘျီ, အကဲထီၣ်သးသ့, နီတဘျီဃီ ဒ်သိးပှၤဖးဝးလီၤလံာ်စီဆှံဒီဘ့ၣ်ယါန့ၣ် ဖးကရီရီရီလၢဝးလီၤယါန့ၣ်, ဘၣ်ဆၣ်တနီၣ်နၢ်ဟူကစၢ်ယွၤကလုၢ်ဘၣ်. အကဲထီၣ်သးသ့, အကဲထီၣ်သးသ့ဧါလၢပှၤလဲၤသရိာ်ကိးနွံဒဲး, ပှၤလဲၤသးဝံၣ်တၢ်ကိးနွံဒဲး, လဲၤဆွံတိၢ်မၤဘူၣ်ကိးနွံဒဲး, ဒ်သိးပှၤအံၣ်စရ့လးလၢပျၢၤမၤန့ၣ် လဲၤလုၢ်ထီၣ်တၢ် လဲၤမနုၤမနုၤမ့ၢ်ယါနီၤ လဲၤမၤဖီကိ လဲၤမတၤမတၤ, ဘၣ်ဆၣ်ဒီးတၢ်တမံၤလၢအတကနၣ်ကစၢ်ယွၤကလုၢ်နီတဘျီဘၣ်. ကဲထီၣ်သးသ့ဧါ, ကဲထီၣ်သးသ့. အဃိန့ၣ် တၢ်လၢကစၢ်ယွၤဟ့ၣ်ပလီၢ်ဝဲ, လံာ်စီဆှံဟ့ၣ်ပလီၢ်ဝဲတနံၤညါအံၤန့ၣ်န့ၣ်, နမ့ၢ်နၢ်ဟူယကလုၢ်န့ၣ် မၤကိာ်နသးတဂ့ၤ. အဃိန့ၣ် စးထီၣ်ကနၣ်ဝဲဒၣ်ကစၢ်ယွၤကလုၢ်, ဂဲၤဆၢထၢၣ်လၢဂီၤခီဂီၤဂီၤ, လၢန့ၣ်န့ၣ် တၢ်လီၢ်ဘှ့ၣ်ဘှီၣ်လၢပှၤတအိၣ်နီတဂၤဘၣ်. ဘံၣ်လီၤမဲာ်ကတိၤတၢ်ဒီးကစၢ်ယွၤ, ကစၢ်ယွၤ တၢ်လၢအိၣ်လၢနသးပူၤဒ်လဲၣ် တဲပျးအီၤ, တၢ်လၢ တၢ်တခါအံၤမ့ၢ်ကြၢးမၤယၤ တကြၢးမၤယၤ, မ့ၢ်ဘၣ်ဖျီသးဒီးပှၤဂၤန့ၣ်ဧါ, တဘၣ်ဖျီသးဘၣ်ဟီဧါ, တၢ်ဟဲဘၣ်ပှ့ၤဧါ ခိးဒံးဝဲ, ဘၣ်မၤသကိးဒီးပှၤတဂၤန့ၣ်ဧါ အိၣ်ခိးဒံးဝဲဒံးဧါ, ဘၣ်မၤယၤဒ်လဲၣ် တၢ်တခါအံၤ ဘၣ်ထီၣ်ကၠိဖဲလဲၣ်တဖျၢၣ်လဲၣ်, ဘၣ်ပှ့ၤဧါ တပှ့ၤဧါ, ဘၣ်ဆၢတဲာ်ဒ်လဲၣ်, ဘၣ်ဃုထၢဖဲလဲၣ်တခါလဲၣ်, ခီပညီ တၢ်ဘှ့ၣ်ဘှီၣ်ဆၢကတီၢ်ဂၤ, သူတၢ်ဆၢကတီၢ်ဒီးကစၢ်ယွၤအါထီၣ်, ဒီးနၢ်ဟူတဘၣ်ပာ်ကိာ်သးတဂ့ၤ, ပာ်ဒ်သိးလၢ ပာ်တသ့ၣ်ညါသး ပာ်တနၢ်ဟူသး ပာ်တဒၢနၢ်အံၤန့ၣ်တဂ့ၤ, တဘၣ်မၤအံၤန့ၣ်တဂ့ၤ. နမ့ၢ်နၢ်ဟူန့ၣ် ပာ်ကိးနသးတဂ့ၤ. အဃိန့ၣ် အကဲထီၣ်သးသ့ယၤလၢပှၤလဲၤသရိာ်ထီဘိန့ၣ် တနၢ်ဟူကစၢ်ယွၤကလုၢ်နီတဘျီဘၣ် ကဲထီၣ်သးသ့. ဘျီတကးဒံးဘၣ်န့ၣ်န့ၣ် အကဲထီၣ်သးသ့ယၤလၢ တဘျီခါန့ၣ်န့ၣ် ပအိၣ် ဘူးဘူးဒီးကစၢ်ယွၤနာ်က့ လဲၤဒ်လဲၣ်န့ၣ်န့ၣ် ဒ်အိၣ်ယံာ်ထီၣ်ယံာ်ထီၣ်ယံာ်ထီၣ် ကၠီၤစုၤထီၣ်ကၠီၤစုၤထီၣ် ကဲထီၣ်သးသ့ ကဲထီၣ်သးသ့. တနီၤန့ၣ်န့ၣ် ယံာ်ထီၣ်ယံာ်ထီၣ်ယံာ်ထီၣ် ပအိၣ်လၢဒဲကဝီၤခါ ပလဲၤ အိၣ်ဘှံးနံၤမ့ၢ်ဘၣ်ပလဲၤသရိာ်တနံၤန့ၣ်သၢဘျီမ့ၢ်ဧါ. ခဲခဲအံၤန့ၣ် အိၣ်ဘှံးနံၤဘၣ်တထံၣ်လၢၤဘၣ်. ဘၣ်သ့ၣ်ထံၣ်တနံၣ်ခံဘျီ, တနံၣ်ခံဘျီဖဲခရံာ်အိၣ်ဖျဲၣ်တဘျီဒီးလၢ အဝဲဒၣ်လၢ Easter လၢ Thanksgiving လၢတၢ်စံးဘျုးစံးဖှိၣ်အနွံ ဖဲန့ၣ် နာ်က့ ခီၣ်ထံးန့ၣ် တနံၣ်န့ၣ်ထံၣ်တခံဘျီဒံး နာ်က့ယံာ်ထီၣ်ယံာ်ထီၣ်ယံာ်ထီၣ်လၢ ဒ်ကၠီၤစုၤယံာ်ထီၣ်လၢ ဒ် ignorance တၢ်တပာ်နၢ်ဟူတပာ်ကနၣ်ဃုာ်သး ယံာ်ထီၣ်ယံာ်ထီၣ်လၢဒ်န့ၣ်န့ၣ် တၢ်ကၢၣ်တဲဒၣ် laziness တၢ်ကၢၣ်အါထီၣ်အါထီၣ်လၢ တုၤဒၣ်လဲာ်လၢ unbelieving တၢ်နာ်တအိၣ်လၢၤဘၣ်လၢပာ်တီၢ်က့ၤကစၢ်ယွၤ အကဲထီၣ်သးသ့ အကဲထီၣ်သးသ့ ဒီးပထံၣ်လၢ တၢ်ဝဲန့ၣ် ကဲထီၣ်သးမုၢ်မဆါတနံၤညါအံၤနီၤ နစးထီၣ်ကွၢ် စးထီၣ်တၢ်န့ၣ် ကွၢ်ဆိ ကွၢ်လီၤဆိနကစၢ်သး နဟံၣ်ဖိဃီဖိ လၢနကွၢ်လၢနခိၣ်နဃၢၤ ယဃ့လၢ ယွၤသးစီဆှံကအိးထီၣ် ပမဲာ်ချံ အိးထီၣ်ပနၢ် လၢပကထံၣ်ဒီးပကနၢ်ဟူ အိးထီၣ်ပသးလၢ ပကဟံးန့ၢ်ဝဲဒၣ် ကစၢ်ယွၤအကလုၢ်လၢမ့ၢ်ဝဲဒၣ်တၢ်မူတနံၤညါအံၤ ဒီး ယဖးဝဲဒၣ်လံာ်စီဆှံဆၢဝဲအံၤလၢဒ်န့ၣ်န့ၣ် ယဖုးဘၣ်ယသးနီၤ ဘၣ်မနုၤဃိလဲၣ် ယသ့ၣ်နီၣ်လၢ ဖဲပထူၣ်ဖျဲးသီသီ ပူၤဝံၤ 3 နံၣ်ခါနီၤ ယၤနီၢ်ဒီမါဝၤ ဖဲန့ၣ်ခါပသူၣ်ကိၢ်သးဝးဒၣ်နီၤ ပခိးတကဲဘၣ် ဒီး ပအဲၣ်ဒိး ပအဲၣ်ဒိးမၤကစၢ်ယွၤတၢ်မၤနီၤ ပအဲၣ်ဒိး ခီပညီ ပဆိကမိၣ်ထဲလီၤလီၤ ကစၢ်ယွၤလီၤ. ဘၣ်ဆၣ်ဒီးလဲၤပူၤဝံၤ 2 နံၣ် 3 နံၣ် 4 နံၣ်နီၤ တဘျီတခီၣ်န့ၣ်န့ၣ် မၤသး ပအိၣ်ဒံးလၢဖံးညၣ်ပူၤမ့ၢ်ဧါ အဃိန့ၣ်န့ၣ် တၢ်ကၢၣ်တၢ်ကျံဟဲအိၣ်ထီၣ် တၢ်ကၢၣ်တၢ်ကျံဟဲအိၣ်ထီၣ် မ့ၢ်ဧါ တူၢ်ဘၣ်လီၤလၢ ခီၣ်ထံးန့ၣ် ဘူးဘူးန့ၣ် တူၢ်ဘၣ်လီၤလၢအဲၣ်ဒိးကၠီၤစုၤထီၣ်ကဲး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 န့ၣ် တုၤလၢပထံၣ်ဝဲဒၣ်ကစၢ်ယွၤကလုၢ်ကထါတနံၤညါလၢန့ၣ် ဟ့ၣ် ဘၣ်ဟဲက့ၤဒၣ်လီၤ. ပကဘၣ်တၢထံၣ်န့ၣ်န့ၣ် ဟဲက့ၤသုးဘူးက့ၤသး ခံထံၣ်တထံၣ်န့ၣ်န့ၣ် အိးထီၣ်နၢ် ကနၣ်ကစၢ်ယွၤကလုၢ် သၢထံၣ်တထံၣ်န့ၣ်န့ၣ် တၢ်နာ် တၢ်နာ်ဟဲလၢတနၢ်ဟူကစၢ်ယွၤကလုၢ်ကထါ မၤဆူၣ်ထီၣ်တၢ်နာ် တၢ်ကၢၣ်တၢ်ကျံ တၢ်ဝဲန့ၣ်န့ၣ် ပတၢ်အိၣ်ကိးဂၤဒဲး နာ်က့ဟီဒုး ပဘၣ်မၤဂ့ၤထီၣ် မၤဂ့ၤထီၣ်ကွ့ၢ်ကွ့ၢ် လၢတုၤန့ၣ်န့ၣ် မၤတၢ်လၢအိၣ်ဒီးတၢ်သး စွံကတုာ် တဘၣ် ထိၣ်ဃၢလိာ်သး ထိၣ်စၢ်လိာ်သး နီတစဲးဘၣ်. လဲၤအီၤထီဘိတဘိယူၢ်ဃီ မၤအီၤထီဘိထီဘိတဘိယူၢ်ဃီ လဲၤအီၤတၢ်စွံကတုာ် ဒီးတၢ်ဟ့ၣ်ပလီၢ်ခဲလၢာ်အိၣ်ဝဲဒၣ် ယဲၢ်ထံၣ်ခဲလၢာ်ခဲဆ့ အဃိန့ၣ်န့ၣ် တၢ်ဟ့ၣ်ပလီၢ်ဝဲဒၣ်ပှၤဧ့ၤဘြံၤဖိဆၢကတီၢ်ဖဲန့ၣ်အခါန့ၣ် အဝဲသ့ၣ်မ့ၢ်ပှၤသ့ၣ်ညါတ့ၢ်ယွၤ ဘၣ်ဆၣ်တၢ်လၢ တၢ်ကီလၢအဝဲသ့ၣ် ဘၣ်ကွၢ်ဆၢၣ်မဲာ်ဝဲတၢ်လၢကဲထီၣ်သးဒီးအဝဲသ့ၣ်ဖဲန့ၣ်အခါန့ၣ်န့ၣ် ပှၤကွဲးလံာ်ဖဲန့ၣ် ဟ့ၣ်ပလီၢ်အီၤလၢတၢ်ဂ့ၢ်အဝဲအံၤ ဒီးက့ၤကွၢ်ဒၣ်လၢမုၢ်မဆါတနံၤညါအံၤန့ၣ် အကဲထီၣ်သးကဒီး ကဒီးတဘျီဒီး လၢ သုသ့ၣ်ညါလီၤ ပဝဲဒၣ်တဂၤတဂၤ ပသ့ၣ်ညါလီၤ ပကစၢ်သးလီၤ တၢ်အိၣ်သးခဲခဲအံၤမၤသးဒ်လဲၣ် နဘူးထီၣ်ဒီးကစၢ်ယွၤ တနံၣ်ဝံၤတနံၣ်နံၣ်န့ၣ် နဒ်ဘူးထီၣ်ဧါ မ့ၢ်တနံၣ်တနံၣ်နံၣ်န့ၣ် နဒ်ကၠီၤစုၤယံာ်ထီၣ်ယံာ်ထီၣ်ယံာ်ထီၣ်ဧါ နတၢ်အိၣ်သးဒ်လဲၣ် နသ့ၣ်ညါလီၤနသး အဃိန့ၣ် တၢ်ဟ့ၣ်ပလီၢ်နံၤညါန့ၣ် မ့ၢ်ဝဲဒၣ်ဒီးပှၤကိးဂၤဒဲးအဂီၢ် ယဂီၢ် ယဟံၣ်ဖိဃီဖိအဂီၢ် ဒီးပှၤဒိကနၣ်တၢ်ဖိအဂီၢ် ကိးဂၤဒဲးအဂီၢ် တၢထံၣ်န့ၣ်န့ၣ် နယံာ်ထီၣ်ဧါ နဘူးထီၣ်ဧါ ခံထံၣ်တထံၣ်န့ၣ်န့ၣ် နတပာ်ကနၣ်ဃုာ် ပာ်တပာ်သ့ၣ်ညါ န ignorance ကစၢ်ယွၤကတိၤတၢ်နၤလံ နပာ်ကိးနသး နတပာ်နၢ်ဟူနသးဘၣ်. သၢထံၣ်တထံၣ်န့ၣ်န့ၣ် နတၢ်နာ် အိၣ်ဒံး နတၢ်နာ်တအိၣ်လၢၤဘၣ်. အိၣ်ထဲတၢ်ပျံၤတၢ်ဖုး အိၣ်ထဲတၢ်ကိၢ်တၢ်ဂီၤလီၤ နတၢ်နာ်ဒိၣ်လီၤ နတၢ်နာ်ကၢ်လီၤ. မ့ၢ်ဘၣ်ဒီးတနာ်နီတမံၤလၢၤဘၣ် နပာ်တီၢ်လိာ်ကစၢ်ယွၤ နအံၤန့ၣ် တၢ်ခွဲးဆၢကတီၢ်အိၣ်ဒံး မၤကိးနသးအံၤ ဟဲက့ၤဒၣ်အံၤ ဒီးတၢ်ကၢၣ်တၢ်ကျံ နခုထီၣ်ဧါ နကၢၣ်ဒိၣ်ထီၣ်ဧါ. ဒီးလီၢ်ခံတၢ်ထံၣ်န့ၣ်န့ၣ် တၢ်မၤတၢ်အိၣ်ဒီးတၢ်သးစွံကတုၤ, အိၣ်ဒီးတၢ်သးစွံကတုၤထီဘိ persevere. တၢ်ဟ့ၣ်ပလီၢ်ခဲလၢာ်ယဲၢ်ထံၣ်အိၣ်ပှဲၤန့ၣ် လၢပဝဲဒၣ်ဂီၢ်ကိးဂၤဒဲးတဟါညါအံၤ သုက့ၤဖးဒဲးလၢလံာ်ဧ့ၤဘြံၤန့ၣ်, သုက့ၤဖးဧ့ၤဘြံၤလၢသုကစၢ်န့ၣ် ဖဲလံာ်ဧ့ၤဘြံၤ အခိၣ် 1, 2, 3, 4, 5, 6 ဖဲန့ၣ်, အဆၢဒိၣ်တအါဘၣ်. သုက့ၤဖးဖဲန့ၣ် ဘျၢဒုး သုမံသမူလီၤပသး, ဃ့လၢ ယွၤသးစီဆှံကမၤစၢၤပှၤ, ဟ့ၣ်ပှၤသးလၢ အဲၣ်ရ့လိာ်သးဒီးကစၢ်ယွၤ, အဲၣ်သးအိၣ်စရီပြၢကစၢ်ယွၤ, အဲၣ်ဖးကစၢ်ယွၤကလုၢ်ကထါ, ဃ့လၢကစၢ်ယွၤကလူလီၤတၢ်အဲၣ်အါထီၣ်လၢပသးကံၢ်ပူၤ ခီဖျိယွၤသးစီဆှံ. ဖဲပဃ့ကစၢ်ယွၤလူလီၤတၢ်အဲၣ်လၢပသးကံၢ်ပူၤန့ၣ် အဝဲဒၣ် ပှၤလၢကဟဲလူလီၤတၢ်အဲၣ်န့ၣ်မ့ၢ်ဒၣ်ယွၤသးစီဆှံ, ယွၤသးစီဆှံန့ၣ်န့ၣ် ကမၤစၢၤပှၤလၢပကအဲၣ်ကစၢ်ယွၤန့ၢ်အါထီၣ်, အဝဲလူလီၤတၢ်အဲၣ် တုၤလၢကစၢ်ယွၤတၢ်အဲၣ်အိၣ်လၢပူၤလၢပအဲၣ်ပှၤလၢပဃၢၤန့ၢ်အါထီၣ်, ပအဲၣ်ဆၢကစၢ်ယွၤန့ၢ်အါထီၣ်ဒီး ပအဲၣ်ဆၢန့ၢ်အါထီၣ်ဒီး ပအဲၣ်ဒိးမၤတၢ်မၤအါထီၣ်, ပအဲၣ်ဒိးရ့လိာ်သးဒီးအါထီၣ်, အဃိန့ၣ် ဃ့နီၤ ဒီးပျဲကစၢ်ယွၤကလုၢ်ကထါသ့ဃၢၤနၤကိးနံၤဒဲး, နမ့ၢ်ကဲပှၤလၢတဘျီမးတအိးထီၣ် တပာ်ကနၣ်ဃုာ်သးကစၢ်ယွၤကလုၢ်ကထါအီၤဒုးဖးကီညါ လၢနကသုးဘူးနသးဒီးကစၢ်ယွၤ, ဘၣ်မနုၤလဲၣ် ကစၢ်ယွၤကလုၢ်ကထါန့ၣ်မ့ၢ်ဒၣ်တၢ်မူဒီးအဝဲကမူထီၣ်လၢနပူၤ, ဟဲနုာ်လီၤလၢနပူၤ ယွၤသးစီဆှံဒုးမူထီၣ်ကစၢ်ယွၤကလုၢ်ကထါလၢနပူၤ, နပူၤန့ၣ် နပျဲတၢ်မဲထီၣ်ဘျဲၣ်တခါလဲၣ်, နပျဲဒၣ်ကစၢ်ယွၤကလုၢ်ကထါမဲထီၣ်, မ့ၢ်ဘၣ်ဒီး နပျဲဝဲဒၣ် တၢ်ဆူၣ်တၢ်မဲ မဲထီၣ်ဧါ, တၢ်ဆူၣ်တၢ်မဲနီၤ ဟဲနုာ်လီၤလၢနပူၤ, တနွံတီၢ်ပူၤန့ၣ်န့ၣ် ကစၢ်ယွၤကလုၢ်ကထါ မ့ၢ်ဟဲနုာ်လီၤယဲၢ်တိၢ်, ဟဲနုာ်လီၤတခီနၣ်ရံၣ်, မ့ၢ်ဟဲနုာ်လီၤ 5 မံးနံး, နာ်က့လၢကးဒီးအနၣ်ရံၣ်ပှဲၤကယၤလီၤ, ဒီတနွံန့ၣ် ဟဲနုာ်ထဲလီၤလၢတၢ်လၢတၢ်ချၢ တၢ်ဆူၣ်တၢ်မဲ လၢမ့ၢ်ဒၣ်တၢ်လၢဘၣ်ဃးဒီးဟီၣ်ခိၣ်နီၤ, တၢ်လၢအသူၣ်အသၣ်တအိၣ်ဘၣ် တၢ်မနုၤမနုၤဒ်န့ၣ်, တၢ်ကစီၣ်ဧါ တၢ်ဆိၣ်တၢ်ထုဧါ, တၢ်ဂီၤမူလၢအိၣ်ဒီးတၢ်ဆိၣ်တၢ်ထုဧါ အိၣ်ဒီးမတၤမတၤနီၤ, တၢ်ဒ်န့ၣ်ဟဲနုာ်လီၤ, တၢ်အ့ၣ်လိာ်ဆိးက့ဧါမတၤဟဲနုာ်လီၤ, ဒီးတၢ်ဒ်န့ၣ် အဝဲကခဲဘၢအံၤဝဲဒၣ် ကစၢ်ယွၤကလုၢ်ကထါကမဲအီၤန့ၣ် ကီဘၣ်မနုၤဃိလဲၣ်, နသူၣ်လီၤအါထီၣ်တၢ်ချံလၢအဂၤဒ်န့ၣ်အဃိန့ၣ် အဝဲခဲဘၢကစၢ်ယွၤကလုၢ်ကထါ, အဃိန့ၣ် အဝဲဒၣ်ကစၢ်ယွၤတ့လီၤပှၤလၢပအိၣ်ဒီးတၢ်ဃုထၢ ပဃုထၢသ့, ပကဃုထၢဒ်လဲၣ်, တဂီၤညါအံၤပှၤဂဲၤဆၢထၢၣ် ပှၤဃုထၢလၢကလဲၤဘါယွၤသ့, ပှၤဃုထၢလၢကမံကဒီး တုၤလၢမုၢ်ထူၣ်သ့, ဂဲၤဆၢထၢၣ်တဂီၤညါအံၤ နကထူးမဲသ့, နတထူးမဲဘၣ်နၤအံၤသ့, နကလုၢ်ထံသ့, နတလုၢ်ထံဘၣ်နၤအံၤသ့, ကစၢ်ယွၤဟ့ၣ်ပှၤတၢ်ဃုထၢ နဃုထၢသ့, ပှၤမၤဆူၣ်နၤတန့ၢ်နီတဂၤဘၣ်, ကစၢ်ယွၤမၤဆူၣ်နၤတန့ၢ်ဘၣ်, အိၣ်လၢပတၢ်ဃုထၢဒၣ်ဝဲ, အဃိန့ၣ် တနံၤညါအံၤတၢ်ဟ့ၣ်ပလီၢ် ယဲၢ်ထံၣ်လၢပဝဲဒၣ်အဂီၢ်ကိးဂၤဒဲး, တဲပာ်ပှဲၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ် ဒီးမ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.